ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ. ဖုဖုမံၤလၤခဲတဲလီၤဝဲဒၣ်တၢ်လၢပျၢၤတဖျၢၣ်လီၤ. ခဲတဲဝဲဒၣ်ကၠီဖိၣ်ဃဲဒီး နီၢ်ဝါလီၤ. အအံၤနီၢ်ဝါ အိၣ်ခိးကနၣ်ဝဲကိးဂၤဒဲး ကၠီဖိၣ်ဃဲနီၢ်ဝါ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ. အိၣ်ဆူၣ်အိၣ်ချ့ကိးဂၤဒဲး ကနၣ်တဘၣ် ဘျၢဘျၢတဘျီနၤ တထံၣ်န့ၣ်ဒုး ဒ်သိးလၢကၠီဖိၣ်ဃဲန့ၣ်ဒုး အိၣ်ဝဲဒၣ်လၢ အဝဲဒၣ်ပှၢ်မုၢ်သီထိကလိန့ၣ် အိၣ်ဝဲဒၣ်တဂၤလီၤ. နထံၣ်န့ၣ်ဒုး ကျီဝဲဒၣ်သံၣ် ကျီဝဲဒၣ်ဃုာ်က့ၤ နမ့ၢ်တထံၣ်န့ၣ်ဒုး တဲထီၣ်လံခီၣ်ထံးဒုး ကျီဝဲသံၣ်ကျီဝဲဃုာ်မုၢ်မုၢ်နီၢ်နီၢ် နမ့ၢ်တထံၣ်ဒုး ဘၣ်ကိၢ်ဘၣ်ဂီၤဘၣ် ဒ်သိးလၢကၠီဖိၣ်ဃဲန့ၣ်အိၣ်တဂၤလီၤ. တထံၣ်န့ၣ်ဒုး ပှၤအိၣ်ဟဲလီၤလၢဒူပူၤသဝီပူၤ ဘျီဘျီ ဘျီဘျီနၤ တထံၣ်န့ၣ်ဒုး ကၠီဖိၣ်ဃဲန့ၣ်ဒုး ပှၤ ဒ်သိးလၢကၠီဖိၣ်ဃဲန့ၣ် အိၣ်တၢ်လီၢ်ဖဲန့ၣ်ဒုး ပှၤလဲၤဃုခးအီၣ်ဒၣ်သ့ၣ် ပှၤလဲၤလၢအတၢ်လီၢ်အတၢ်ကျဲက့ၤ နတထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်. ဒ်သိးလၢကၠီဖိၣ်ဃဲန့ၣ်ဒုး အဝဲမၤယါန့ၣ်ဒီးအီၣ်ကၢန့ၣ်လီၤ. နတထံၣ်န့ၣ်ဒုး ပှၤ မ့ၢ်တထံၣ်ဒ်သိးလၢနီၢ်ဝါခီ ဒ်သိးလၢအဝဲဒၣ်နီၢ်ဝါဒုး အိၣ်ဝဲလၢအဝဲသဝီပူၤလီၤ. တထံၣ်န့ၣ် နီၢ်ဝါန့ၣ်ဒုး အိၣ်ဝဲလၢသဝီပူၤလီၤ. တထံၣ်န့ၣ်ဒုး အဲၣ်ဝဲတမုာ်အဲၣ်ဝဲသကိး မ့ၢ်လၢပှၤတၢ်အိၣ်တၢ်ယၢနၤ စီၤပၤဖိမုၣ်သဒါနီၢ်ဝါယံၤ နအမံၤ မ့ၢ်တထံၣ်န့ၣ်ဒုး ပှၤ ကၠီဖိၣ်ဃဲန့ၣ်အိၣ်ဝဲဒၣ်လၢသဝီပူၤယါန့ၣ် အဲၣ်အိၣ်ဝဲလၢသဝီဃၢၤယါန့ၣ် ထံၣ်ဘၣ်ကိၢ်ဘၣ်ဂီၤဒီး ပှၤကူပှၤကညီဘၣ် ဝဲဖံးအီၣ်မၤအီၣ်အီၣ်ဝဲတဂၤ ဒီးနတထံၣ်န့ၣ်ဒုး ဖံးအီၣ်မၤအီၣ်ဝဲတဂၤန့ၣ်ဒုး တလၢာ်တကၠီက့ၤဘၣ် အီၣ်ဝဲဒၣ်ယံာ်ဘျီဒုး လဲၤဝဲဒၣ်အိၣ်ဝဲဒၣ်နမ့ၢ်တထံၣ်န့ၣ်ဒုး အိၣ်ဝဲဖံးအီၣ်မၤအီၣ်လံ နတထံၣ်န့ၣ်ဒုး ပှၤအိၣ်လၢအတမုာ်အတကွါသဲးဘၣ်ဒီး ကအိၣ်ယဲနၤ ပှၤသ့ၣ်ညါသ့ၣ်ပှၤ ပှၤတဲအီၤ ကၠီဖိၣ်ဃဲဧၢ နအံၤဒုး ခဲဂီၤပလဲၤဃုကူၣ်ညီတၢ်တထံၣ်ဧါ နအါ ဒီးလဲၤဃုကူၣ်ဒီးတၢ်ဒီးဆူလဲၣ် နတဲဝဲ ဒီးသ့ၣ်ညါလဲၣ် ပှၤတဲအီၤဖဲ တၢ်လဲၤအိၣ်လဲၤကဲ ပှၤပျဲၢ်လၢအအိၣ်ဂၤဒီးမုၢ်နံၤနံၤ ဒီးနမၤအီၣ်သံးမၤအီၣ်ဃုာ် မ့ၢ်အမုာ်ကလဲၣ် ဒီးအတမုာ်က့ဘၣ် တဲဝဲဒၣ်သးကလဲၤဃု ကဲဝဲပှၤပျဲၢ်ပှၤဘီၣ်က့မၢ် နတဲဝဲဒၣ်အၢ ယၤဒီးပှၤ တထံၣ်န့ၣ်ဒုး အတကိးန့ၣ်အိၣ်တဂၤခံဂၤက့နၤ အတကိးတဲအီၤ ပှၤပမ့ၢ်လဲၤကဲပှၤပျဲၢ်လၢန့ၣ်ဒုး ပကဘၣ်လဲၤဃုကဲပှၤပျဲၢ်ပှၤဘီၣ်လၢန့ၣ်ဒုး ဘၣ်သးဆံးလီၤဒိၣ်အါ တဲဝဲဒၣ်သ့ၣ်ညါလဲၣ် တဲဝဲဒၣ် သးအိၣ်ဒၣ်လၢဒူဃၢၤသဝီဃၢၤလၢခီ သးမၤအီၣ်ဃုာ်မၤအီၣ်ဒီးသးအီၣ် ဒီးတဘၣ်ကိၢ်က့ဘၣ် မၤအီၣ်ဒီးသူၣ်အီၣ်ဒီးတၢ်ဒိဒီးတၢ်လၣ်ဒီးတၢ်ကိးမံၤဒဲးကိးမံၤဒဲးဒီးတဲဝဲဒၣ် သးတဘၣ်တနံၣ်ညါသးဘၣ် ပာ်တီၢ်သးကလဲၤကဲဝဲပှၤပျဲၢ်ထံၣ် နမ့ၢ်တထံၣ်န့ၣ်ဒုး အါ ပှၤတဲအီၤနမၤနလဲၤကဲပှၤပျဲၢ်ဘၣ်ဝဲလဲၣ် နဟးက့ၤလီၤတ့က့ၤနဟံၣ် တ့က့ၤနဃီလၢဒူဃၢၤသဝီဃၢၤဒီးကကိးညါဒီးအါ ဒိၣ်ခွါသ့ၣ်မ့ၢ်ကမုာ်နၤ ဖဲကီးသးဖံးအီၣ်မၤအီၣ်တၢ်လၢန့ၣ်ဒုးဒီး သးဟးက့ၤတ့ဒီးသးဟံၣ်ဒီးဘျီဒီး အါ ပှၤတဲအီၤကန့ၣ် ပှၤလဲၤဃ့ဝံသးစူၤအီၤအိၣ်ယံၤ န ယံာ်ဘျီဒုး ဝဲဟးက့ၤတ့လီၤဟံၣ်လံ နဒ်ဒုးဒ်သိးလၢကၠီဖိၣ်ဃဲန့ၣ်ဒုး ဟးက့ၤတ့လီၤဝဲဒၣ်ဟံၣ်လၢသဝီဃၢၤန့ၣ် တထံၣ်န့ၣ်ဒုး ဟးက့ၤတ့လီၤဝဲလၢအဟံၣ်သဝီဃၢၤဒုး တဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ဟးက့ၤတ့လီၤဝဲကကနၤနၤ နတ့ဝဲဒၣ်ဟံၣ်ဖးဒိၣ်ဖိတဖျၢၣ်ယံၤ နတထံၣ်န့ၣ်ဒုး ဟးက့ၤတ့ဝဲဒၣ်ဝံမူမူနီၢ်နီၢ်ဘျီဒုး ဟးက့ၤအိၣ်ဝဲလၢသဝီဃၢၤန့ၣ် နလၢစီၤပၤသဝီဃၢၤန့ၣ် တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဟးက့ၤတ့ဝဲဝံၤလံ တထံၣ်န့ၣ်ဒုး တ့ကျီဃိကျီဆှံထီၣ်ဝဲဒၣ်အတၢ်လီၢ် အတၢ်ကျဲ မူမူနီၢ်နီၢ် နမ့ၢ်တထံၣ်န့ၣ်ဒုး ကျီဃိကျီပျီထီၣ်ဝဲဒၣ် ကကနၤနၤ တဘၣ်ကိၢ်ဘၣ်ဂီၤ တၢ်နီတမံၤဘၣ် နတဲဝဲဒၣ်အံၤဒုး အၢ ယၤဒီး မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လီၤနၤ တထံၣ်န့ၣ်ဒုး အိၣ်ဝဲဒၣ်ဟးဃုအီၣ်ဃုအီတၢ်ပာ်ပှၤကညီလၢ အိၣ်ဘူးဟံၣ်ဘူးဒီးဃီအိၣ်တနီၤယ့ၣ် နထံၣ်န့ၣ်ဒုး အါ ပှၤတဲအီၤဖိဒိၣ်ဖိၣ်ဃဲအီၤ လဲၤဃုအီၣ်ဒ့ၣ်ဃုအီၣ်ညၣ် နဃုအီၣ်တၢ်မ့ၢ်ဘၣ်ဒီး ဟးက့ၤဟ့ၣ်ဒုးအီၣ်ပှၤက့ၤဒီး ပှၤတဲအီၤ ယၤဒီး တ တဲဝဲဒၣ်တလိၣ်ဘၣ် တဲဝဲဒၣ်တမူသ့ၣ်တကိးသ့ၣ်, သးဃုအီၣ်မ့ၢ်ဘၣ်န့ၣ် သးက့ၤကၠီၤန့ၢ်သုလီၤ. တၢ်တထံၣ်န့ၣ်ဒုး ဖီဖိဃဲန့ၣ်ဒုး လဲၤဃုယူၤအီၣ်ဒုး အီၣ်ညၣ်ချိၣ်ဖိကညၣ်ဖိကယဲၢ် မ့ၢ်အန့ၢ်အီၣ်ဝဲန့ၣ်ဒုး ဟးက့ၤဟ့ၣ်ဒုးအီၣ်ဝဲဒၣ်ဒီး အဝဲအိၣ်ဟံၣ်အိၣ်ဃီန့ၣ် ပှၤလဲၤဃုအီၣ်မ့ၢ်ဘၣ်ဒီး ပှၤလဲၤလၢပှၢ်ပူၤသီပူၤမ့ၢ်ဘၣ်ဒီး ပှၤဟ့ၣ်ဒုးအီၣ်က့ၤနၤ ပှၤတနံၣ်ညါခဲဒုး တဲဝဲဒၣ် သးတမၤအီၣ်လၢသံၣ်မၤအီၣ်လၢဃုာ်လၢၤဘၣ် တဲဝဲဒၣ် သးကဘၣ်လဲၤကဲပှၤပျဲၢ်တပျၢ်ဝံၤ မးသးက့ၤမၤအီၣ်ဃုာ်နၤဧၢ, တထံၣ်န့ၣ် ပှၤကၠီဖိဃဲန့ၣ်ဒုး ပှၤအိၣ်လံ, နမ့ၢ်တထံၣ်န့ၣ် တုၤလၢ တၢ်ကတုၤလီၤဘျီန့ၣ် ကၠီဖိဃဲန့ၣ်ဒုး ပှၤလဲၤကဲပှၤပျဲၢ်လံ, နတထံၣ်န့ၣ်ဒုး အိၣ်ဒီးတကိးခံဘျီဒုး လဲၤလီၤတထံၣ်န့ၣ်ဒုး လဲၤဝဲတုၤလၢ တၢ်လီၢ်တလိၣ်ယံၤ, နတထံၣ်န့ၣ်ဒုး ပှၤကဲဝဲပှၤပျဲၢ် ပှၤကဲဝဲပှၤဘီၣ်ဖဲန့ၣ် ပှၤတဲအီၤခွါဖိဃဲဧၢ နဲဒၣ်နတကဲပှၤပျဲၢ်ပှၤဘီၣ်ဖဲအံၤဧါ, ဒီးတဲဝဲဒၣ်သ့ၣ်ညါက့လဲၣ် ဒီးသုဟဲကွဲသးဒီး ပှၤတဲအီၤဒီးကးဝဲလၢန့ၣ် ယံာ်ဘျီဒီး ပကလဲၤကးဝဲဒၣ်လၢ ပှၤမုၢ်ပှၢ်ဒီး ပှၤဖုပှၢ်အိၣ်ခံဂၤက့ၤ, နတထံၣ်န့ၣ်ဒုး ပှၤတဲဝဲဒၣ်ဖိဒိၣ်ဖိဃဲဧၢ, နမ့ၢ်ဟဲအိၣ်ဒီးသးဖဲအံၤဒုး တဘၣ်ကိၢ်ဘၣ် တဲဝဲဒၣ် တၢ်လၢကၠီၤလိၣ်ကၠီၤပၤဃီကွဲဒီး အလိၣ်အပျဲၢ်လၢာ်လံဒီး တဲဝဲဒၣ်အိၣ်က့ၤလၢနၤတဂၤဒုး သးကကိးအိၣ်ညီနၤတထံၣ် နတဲဝဲဒၣ်, ပှၤမုၢ်ပှၢ်ဒီးပှၤဖုပှၢ်ဂၤ အဖိမုၣ်ကနီၤထီၣ်ဖိထီၣ်ဝဲတဂၤဒီးအဖိခွါဖိန့ၣ် အိၣ်တဂၤနၤ မၤအီၣ်ဝဲစံာ်တဘ့ၣ်က့ၤ, နမ့ၢ်တထံၣ်န့ၣ် ပှၤကၠီဖိဃဲန့ၣ်ဒုး အဝၤတဂၤန့ၣ်ဒုး သ့သ့တနံၤဃုတဘၣ်ဘၣ် မ့ၢ်အတၢ်လဲၤပလဲၤဃုအီၣ်ဃုအီၣ်ဟးက့ၤအီလၢ ကၠီဖိဃဲယါန့ၣ် နကိးမုၢ်နံၤ ကိးမုၢ်နၤန့ၣ် ပှၤမ့ၢ်တထံၣ်န့ၣ်ဝဲ မၤအီၣ်ဒၣ်လံ နတထံၣ်န့ၣ်ဒုး တနံၣ်န့ၣ်ဒုး ဝဲမၤဖျါလီၤဝဲဒၣ်ကံခိၣ်နၢ်ပူၤ ပှၤတဂၤဒၣ်ထံၣ်န့ၣ်ဒုး ဒီးအဖိခွါဂၤကွၢ်ပနၢ် ဖိမုၣ်ဂၤဒုးဒီးတၢ်နမၢအီၤတသ့ဒီး တထံၣ်န့ၣ်ဒုး ကၠီဖိဃဲမၤ ဝဲတဂၤဝံၤတဂၤသူ ဝဲပုၢ်ဒီးအဖိမုၣ်တဂၤဒီးအဖိခွါအဝဲန့ၣ်ဒုး လဲၤဃုအီၣ်ဃုအီၣ်ဒၣ်လံ နပှၤန့ၣ်ဒုး လဲၤဃုအီၣ်ဃုအီၣ်တၢ် ကၠီဖိဃဲအိၣ်လၢလီၢ်ခံဃီဒုး သူၣ်ဘီၣ်ဖျါအီၣ်ဝဲတၢ်န့ၣ် နတထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤဘၣ် ဖျါဝဲတၢ်လၢဂံၢ်လၢဘါ ပှၤတဲဝဲဒၣ် ပုၢ်ဒ့သ့ၣ်ဒ့မုၣ်သ့ၣ်ဧၢ, တဲဝဲဒၣ်မၤအီၣ်စၢၤဝံၤသုတၢ်ဒုးသ့ၣ်ညါဘၣ်, တဲဝဲဒၣ်တနံၣ်တလါအံၤဒုး ကွၢ်လၢသုကမၤအီၣ်န့ၣ် သးကအိၣ်ဒီးသုဖဲ သူၣ်ဘုဝံၤလီၤဒီး သးဆိကမိၣ်ဒုးအါ, တထံၣ်န့ၣ်ဒုးအပုၢ်ပၢ်န့ၣ် ကိးမုၢ်နံၣ်ကိးမုၢ်လါဒုးပှၤတမၤအီၣ်ဂ့ၤပှၤယါသးပၢ်ဒီးအတၢ်လဲၤဝဲလၢဘၣ် ဘၣ်ကိၢ်ဘၣ်ဂီၤ ဒီးတဲဝဲဒၣ်မၤအီၣ်တၢ်ဟးက့ၤသူၣ်ဝဲဘုမၢဝဲဒၣ်ဒီးအပျဲၢ်ကကါအံၤ တဲဝဲဒၣ် မ့ၢ်တထံၣ်န့ၣ်ဒုး ကၠီဖိဃဲန့ၣ်ဒုး ပှၤသူၣ်ဝဲဘုသူၣ်ဝဲဟုလံ, နတထံၣ်ဒီးအဒ့မုၣ်ဖိတဂၤ မၤသူၣ်ဝဲဒၣ်ကၠးကၠးနးနး, နတထံၣ်န့ၣ်ဒုး အဒ့မုၣ်ဖိတဂၤဒုး တၢ်သူၣ်ဒူမူၤနီၤ တၢ်ဖိမုၣ်ဝဲၢ်ကိးတဂၤ အပုၢ်တဂၤခီဒီးတၢ်ကွၢ် မ့ၢ်ဝဲဒၣ်ကၠီဖိဃဲပနၢ်န့ၣ်, နမ့ၢ်တထံၣ်န့ၣ် သူၣ်ဝဲဘုဂ့ၤမး, နတထံၣ်န့ၣ်ဒုး သူၣ်ဝဲဝံၤလံ, ပှၤအံၤဘၣ်ဒီကထီၣ် လၢ 400 500 သူၣ်ဝဲဒၣ်မူးမူးနီၢ်နီၢ်, နတထံၣ်န့ၣ်ဒုး သူၣ်ဝဲဒၣ်ဝံၤလၢာ်ဘျီဒုး ပှၤဖါတံၢ်အိၣ်တဂၤက့ၤနၤတဲ ပှၤဖိဒိၣ်ခွါဒီး နဲသူၣ်ဘုဝံၤလံဒီး ဟဲသူၣ်စၢၤဝဲပှၤက့ၤမး, အါ ဒီးတံၤဒီးတၢ်သူၣ်လၢခီဘၣ်တီၤပယၤတၢ်ဒီးအါ, သးထံၣ်လၢခံလၢညါဒီး တတီၤမုာ်တၢ်နီတဘျီမုာ် တဲဝဲဒၣ်မ့ၢ်ပယၤလဲၣ် အါမ့ၢ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး အဝဲက့ၤထီၣ်လၢသဝီပူၤန့ၣ် အဝဲက့ၤဝဲကးဝဲဒၣ် တမ့ၢ်ဘၣ် နတံၤမ့ၢ်လၢခံလၢပျၢၤဒီးနစံာ်န့ၣ် မ့ၢ်နတီၤယၤအါ သးတတီၤနီတဘျီအါ, မ့ၢ်တီၤအါဒုးသးကလဲၤသူၣ်စၢၤ ဖါတံၢ်တဂၤန့ၣ် အဘုတထံၣ်နၤ, နမ့ၢ်တထံၣ်န့ၣ် အပုၢ်အဝဲၢ်ဒီးဟဲအိၣ်ဝဲဒီးန့ၣ် ပိာ်မုၣ်ဖိဂၤဘျီဒီးက့ၤအိၣ်ဝဲလၢဒူပူၤသဝီပူၤန့ၣ်, နမ့ၢ်တထံၣ်န့ၣ်ဒုး ပှၤထံၣ်န့ၣ်ဒုး အဲၣ်ဝဲဒိၣ်မး, ကွၢ်ဒီးအပနၢ်န့ၣ် ဖးလိာ်ခံဒုနၤ, ပှၤန့ၣ်အပုၢ်ဒ့ ကွၢ်ဝဲကၠးကၠးနးနး, နးတၢ်ပိာ်မုၣ်ဂၤန့ၣ် အပုၢ်န့ၣ်ဒုးပှၤ ဒ်သိးလၢ ကၠီဖီၣ်ဃဲန့ၣ်ဒုး ပှၤမၤစၢၤဝဲဒၣ် ဖါတံၢ်သဲးအတၢ်ဝံၤမူးမူးနီၢ်နီၢ်လံ, နၤတံၢ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, မၤစၢၤဝဲကၠၢ်ကၠၢ်နးနး, နၤမ့ၢ်တံၢ်န့ၣ်ဒုး ဝဲဒၣ်ဘု မၤဝဲဒၣ်ကိးမုၢ်နံၤ, ကိးမုၢ်နံၤတုၤဝဲလၢ အတံၤတဂၤန့ၣ်ဝံၤလံ, နၤအါ တံၤတဂၤတဲအီၤ ဘၣ်သးဆံးအလီၢ်တအိၣ်ဘၣ်, နၤတံၤတဂၤန့ၣ်တဲအီၤ ယၤဒီး မ့ၢ်တၢ်ထံၣ်န့ၣ် ဒ်သိးလၢကၠီဖီၣ်ဃဲဃီဒုးပှၤ သူဝဲဘုဒီးဝံၤလံ, ဘုထီၣ်လါထီၣ်လံ, နၤမ့ၢ်တထံၣ်န့ၣ် ထီၣ်လါထီၣ်မူးမူးနီၢ်နီၢ်လံ, တဲဝဲဒၣ်ဒ့မုၣ် တဲဝဲဒၣ် ကွၢ်က့ၤသုစံာ်မ့ၢ်မူးနီၢ်, နၤအါ အပၢ်ခီဒုး ဖိဒိၣ်ခွါဧၢ, တဲဝဲဒၣ်နမၤအီၣ်ဂ့ၤပှၤဒုး မၤညီတုၤလၢအဝံၤမး, နၤတၢ်တနံၣ်တၢ်တလါ, အီၤဒီး ယၤဒီးမ့ၢ်တထံၣ်န့ၣ်ဒုး အဝဲဘၣ်အအိၣ်ဒီးနၤ အဝဲဟးက့ၤလၢဟံၣ်တသ့ဘၣ်, နၤတၢ်တနံၣ်န့ၣ်ဒုး ဖိၣ်ဃဲဂၤန့ၣ်ဒုး ဝဲက့ၤလၢဟံၣ်အဃီတသ့ဘၣ် တဲဝဲဒၣ်, ဘၣ်အိၣ်ဖဲအံၤလီၤ. နၤတထံၣ်န့ၣ်ဒုး ဝဲလဲၤထီၣ်လဲၤထီၣ်ဝဲဒီးလၢအစံာ်အနါဒုး တအိၣ်မံကြီလၢဟံၣ်ပူၤလၢဃီပူၤဘၣ်, ပှၤန့ၣ်ဒုးတဲပၠးဖိၣ်ဃဲန့ၣ် မံလၢဒဲန့ၣ်လီၤ. ပှၤကျီဃိးကျီဆံးထီၣ်ဒီးအတံၤစံာ်ခိၣ်နါပူၤ မူးမူးနီၢ်နီၢ်, နၤမ့ၢ်တထံၣ်န့ၣ်ဒုး ပှၤအတံၤဖိဘၣ်ဒုးအဲၣ်ဝဲဂ့ၤမး, ပာ်ဝဲဒၣ်လၢပုၢ်ဒ့လီၤလၢပုၢ်မုၣ် ပှၤမ့ၢ်တထံၣ်န့ၣ်ဒုး ဒ်သိးလၢ အတံၤဖိမုၣ်န့ၣ်ဒုးလဲၤထီၣ်လံ, နၤတထံၣ်န့ၣ်လဲၤထီၣ်ဝဲဒၣ်တုၤလီၤဒုး လဲၤဝံၤန့ၢ်ဝဲဒၣ် အကၠီတၢ်အီၣ်တၢ်အီန့ၣ် တဲဝဲဒၣ်ဒ့မုၣ်ဧၢ, ဟဲဝံၤန့ၢ်ကၠီတဂ့ၤ, ကၠီအံၤဒုးပှၤအိၣ်လၢန့ၣ်ဒီး ပှၤဟဲဆှၢလၢန့ၣ်အိၣ်, နၤတဲဝဲဒၣ် အါ တထံၣ်န့ၣ်ဒုး အဒ့မုၣ်အီၤဒုး တဲဝဲဒၣ်ကၠီဧၢ, နမ့ၢ်သးမ့ၢ်မိၣ်သးအီၣ်တၢ်ကါန့ၣ်ဒီးအီၣ်လၢ သီတၢ်အံၤ, အါ တဲဝဲဒၣ်တဲကွၢ်တၢ်ကါန့ၣ်တဂ့ၤမး, တဲဝဲဒၣ်ဒီးနဝဲဒီး နပိာ်အမုၣ်ကနီၤထီၣ်ခါအံၤလီၤ. နမုၣ်ကနီၤထီၣ်ခါအံၤဒီး သးမ့ၢ်အိၣ်ဒီးအီၣ်လၢ သန့ၤဘျီဒုး အါ အံၤဘျီဒုး ဒ်သိးလၢကၠီဖိၣ်ဃဲန့ၣ်ဒုး ဝဲအီၣ်ဝဲဒၣ်အဒ့မုၣ်တၢ်န့ၣ် တထံၣ်န့ၣ်ဒုး အဲၣ်ဝဲကွံဝဲဂ့ၤမး, နမ့ၢ်တထံၣ်န့ၣ်ဒုး ပှၤ ဝဲမၤအီၣ်ဝဲဒၣ်စံာ်ဖဲန့ၣ်ဒုး လၢလၢပှဲၤပှဲၤ, နတထံၣ်န့ၣ် မၤဝဲဒၣ်ဝံၤလံ, တထံၣ်န့ၣ်ဒုး လဲၤသူၣ်စၢၤဖါတံၢ်တဂၤန့ၣ်ဒုးဒုးဝံၤလံ, နပှၤဖါတံၢ်တဲအီၤ ဖိဒိၣ်ဖိၣ်ဃဲနၤ ခဲညါနမ့ၢ်ဟဲအိၣ်ဒီးဘၣ်ဒီး တံၤဒုးဘၣ်ဒီး ကကိးညါတကဲးနၤဧါ, တဲဝဲဒၣ်အိၣ်ဒီးနၤသ့ဧါ, တဲဝဲဒၣ်ဒ်သိးလၢ မုၢ်ဂၤဖါတံၢ် ဒီးတဂၤအံၤဒုးဒီး မ့ၢ်ဖံးအီၤတသ့မၤအီၤသ့အဝၤတဂၤဒီး ခါမ့ၢ်ဘၣ်ဒီးတၢ်လဲၤ လၢလၢဘၣ်ဒီး ပှၤအိၣ်တနံၤန့ၣ်ဒုး ဖိဒိၣ်ဖိၣ်ဃဲက့ၤလီၤဟးလၢ သဝီပူၤနၤတထံၣ်န့ၣ်ဒုး က့ၤလီၤဟးလၢ အဒ့မုၣ်အိၣ်ဒီးအပုၢ်ပိာ်ခွါဖိဂၤန့ၣ်ဒီးကွၢ်ဝဲပနၢ်ဖဲန့ၣ်, တၢ်တနံၤတခီန့ၣ် ဝဲက့ၤလီၤဟးလံ, တထံၣ်န့ၣ် ဝဲက့ၤလီၤဟးလၢသဝီပူၤဘျီဒီး ယီၢ်စၢၤဝဲဒၣ်အဒ့မုၣ်ဖိဂၤန့ၣ်အဘုန့ၣ်, ဝဲကွၢ်ဒ့မုၣ်ဂၤဒုး ယီၢ်ဘုဒၣ်ဒုး တၢ်နာ်သံမးလီၤနၤ, ယီၢ်ဘုန့ၣ် ဆၢန့ၣ်ဒုးကၢဒုးတကၢန့ၣ် တဂၤ ပိာ်မုၣ်န့ၣ်ဒုး ဝဲက့ၤယီၢ်စၢၤဝဲဒၣ်အဘုဖိ ဘုဖိမုၢ်မုၢ်နီၢ်နီၢ်, နမ့ၢ်တထံၣ်န့ၣ်ဒုး ပှၤ ဒ်သိးလၢအဒ့မုၣ်တဂၤဒုး တဲဝဲဒၣ်ကၠီဧၢ, တဲဝဲဒၣ်သးဘၣ်မၤတၢ်တဂၤ, ဒီးသးမိၢ်အီၤဒီးဖိနီၢ်ဆံးအိၣ်, သးမၤမးန့ၣ် သးပၢ်တဂၤဒီး မုၢ်ဆါခီဒီးတၢ်လဲၤ, မုၢ်ဟါဒီးတၢ်လဲၤ, လဲၤလံအီၣ်တၢ် လၢလၢဘၣ်, နတဲဝဲဒၣ်မၤတဘၣ်ဘၣ်, တဲဝဲဒၣ်အံၤဒုး နမၤတၢ်ဒုးအါ, တဲဝဲဒၣ်ဒ့မုၣ်သးဆံးတဂ့ၤ, ပှၤတထံၣ်န့ၣ်ဒုးက့ၤလီၤမံန့ၣ် တဲဝဲဒၣ်အပုၢ်ဒ့န့ၣ်, နတဲဝဲဒၣ် ပုၢ်ဒ့ဧၢ, အံၤတဲဝဲဒၣ် နအိၣ်ဒီးသးဖဲအံၤန့ၣ် တဲဝဲဒၣ်အံၤဒုးတဘၣ်ကိၢ်ဘၣ်ဂီၤဘၣ်, တုၤလၢမုၢ်တနံၤခံနမ့ၢ်ဟးက့ၤလီၤဘျီဒုး နကျိၣ်နစ့န့ၣ်န့ၣ်လီၤဧၢ, ယၤဒီးတထံၣ်န့ၣ်ဒုး ဒ်သိးလၢအဖိမုၣ်တဂၤန့ၣ်ဒုး ပှၤမုၣ်ကနီၤထီၣ်လံ, နတထံၣ်န့ၣ် ပၢအကၠီထံးန့ၣ်ဝဲဒီးအကုဒီးအဃ့ အကၠီန့ၣ်ဒုး ကၠီဖိၣ်ဃဲန့ၣ်ဒုး ထံၣ်တၢ်သ့ဂ့ၤမး, နကၠီဖိၣ်ဃဲတဂၤန့ၣ် ထံၣ်ဝဲဒၣ်တၢ်တၢ်ဝံ အမျိုးဒီးအမျိုးနၤ ထံၣ်ဝဲဒၣ်ဒုး ပှၤထံၣ်ဝဲကၠၢ်ကၠၢ်နးနး ဘၣ်ကိၢ်ဘၣ်ဂီၤ တၢ်နီတမံၤဘၣ်, တထံၣ်န့ၣ်ဒုး ထံၣ်ဝဲဒၣ်အကုဖိဃ့ဖိပှၤ တဲဝဲဒၣ်မၢနမိၢ်လဲၤဝံၤအီၣ်တထံၣ်, နတဲဝဲဒၣ်ဒ့မုၣ်ဧၢ, အဒ့မုၣ်ဃီဒီးက့ၤထီၣ်ဟံးန့ၢ်ဝဲဒၣ် အကၠီတၢ်အီၣ်တၢ်အီဝံၤဘျီဒုး အဒ့မုၣ်န့ၣ်ဒုးအိၣ်ဝဲဖဲန့ၣ်ဒုးပှၤ တၢ်တဟါန့ၣ်ဒုး အဒ့မုၣ်ဒုးပှၤတဲအီၤ တက့ၤလၢဟံၣ်လၢၤဘၣ် နၤတထံၣ်ဒုးအါ ဒီးတဲဝဲဒၣ်ကၠီဧၢ ဒီးတဲဝဲဒၣ် သးကမံတီညီဖဲသးကၢသးညီက့ၤလၢဟံၣ်လဲၣ်အါ ဒီးဒ့မုၣ်ဒီး တၢ်ဘုတဘၣ်ကူးဒံးက့ၤကွၢ်လၢဟံၣ်က့ၤကွၢ်လၢဃီမး အတဲနၤအါ တဲဝဲဒၣ်ကၠီဧၢ တထံၣ်ညါခဲဒုး တလိၣ်က့ၤလၢၤဘၣ် တဲဝဲဒၣ်အ့ နမၤဒီးလဲၣ် သးဒ့မုၣ်တဂၤဒုးဒီးပှၤ မ့ၢ်တထံၣ်န့ၣ်ဒုး ဖါပျဲၢ်မၤအီၣ်ဒၣ်ဖဲန့ၣ်ဒုး ပှၤဝဲဆိကမိၣ်ဒၣ်က့ၤ နမ့ၢ်တထံၣ်ဒီးသးဒ့မုၣ်တဂၤဒီး တက့ၤလၢဟံၣ်က့ၤလၢဃီပှၤ အဒ့မုၣ်ဃီတၢ်ကူၣ်ထီၣ်လံ နထံၣ် တၢ်ကူၣ်ထီၣ်ဒီးအကၠီလံ နမ့ၢ်တထံၣ်န့ၣ်ဒုးပှၤ ထံၣ်န့ၣ်ဒုးဝဲအိၣ် ဖဲန့ၣ်နထံၣ်န့ၣ်ဒုး အမိၢ်ဒီးအပၢ်သ့ၣ်ဒုး ပှၤတၢ်ကူၣ်ထီၣ်ဒီးအီၤက့ၤထံၣ်န့ၣ်ဒုး ပှၤထံၣ်န့ၣ်ဝဲ အမိၢ်ဒီးအပၢ်ဒုးတၢ်အဲၣ်အီၤလံ နမ့ၢ်တထံၣ်န့ၣ်ဒုး အဒ့မုၣ်န့ၣ်အမံၤလၢ နီၢ်ဝါနၤ တဲဝဲဒၣ်ကိးဝဲဒၣ် နီၢ်ဝါလီၤ အဒ့မုၣ်န့ၣ်ဒုး ကိးဝဲဒၣ်မံၤလၢနီၢ်ဝါန့ၣ်ဒုး ပှၤ ထံၣ်န့ၣ်ဒုး ကၠီဖိၣ်ဃဲန့ၣ်ဒုး မၤအီၣ်ဝဲတၢ်ဖဲန့ၣ် နမ့ၢ်တထံၣ်န့ၣ်ဒုး ပှၤ ဒ်သိးလၢနီၢ်ဝါန့ၣ်ဒုး ပှၤ ထံၣ်န့ၣ်ဒုး အဲၣ်ဝဲဒၣ်ကၠီဖိၣ်ဃဲလီၤ တဲဝဲဒၣ်အံၤဒုး ပှၤအံၤ တဲဝဲဒၣ်ကၠီဧၢ တဲဝဲဒၣ် မုၢ်ဟါန့ၣ်တဲဒၣ်ဝံၤတသိးဝံၤတသိး တဲဝဲဒၣ်မုာ်မး တဲဒၣ်အံၤဘျီဒီး တဲဝဲဒၣ်ခွါမုၣ်ဧၢ တဲဝဲဒၣ်အံၤဒုး ဒ့မုၣ်ဧၢ တဲဝဲဒၣ်နမ့ၢ်အဲၣ်ဒီးကၠီနာ်က့ဂ့ၤ တဲဝဲဒၣ် ကၠီအံၤဒုး ဘၣ်မၤဒ်လဲၣ် တဲဝဲဒၣ်အါ ထံၣ်န့ၣ်ဒုး မၤကွံမၤကွီယံာ်ဘျီဒုး ကၠီဖိၣ်ဃဲဒုးကမၣ်ထီၣ်နၤတထံၣ်ဒုး ကမၣ်ထီၣ်လံ ဒီးနီၢ်ဝါန့ၣ်ဒုး ပှၤတထံၣ်န့ၣ်ဒုး ကၠီဖိၣ်ဃဲဒုး ပှၤအံၤ ဒီးဒုးက့ၤလၢဟံၣ်က့ၤလၢဃီတုၤဝဲလဲၣ် တၢ်ဒုးအါ ဘုဖိဟုဖိလၢအမၤအီၣ်မၤအီရၢန့ၣ် နက့ၤဆါကွံာ်ယၤ တထံၣ်န့ၣ်ဒုး အမံၤပှၢ်ပိာ်မုၣ်န့ၣ်တဲအီၤယၤန့ၣ် အါပှၤအံၤ တၢ်ဒုးတၢ်ကိးကတုၤ နမ့ၢ်တထံၣ်န့ၣ်ဒုး ကၠီဖိၣ်ဃဲန့ၣ်ဒုးအိၣ်လီၤတထံၣ်န့ၣ်ဒုး လဲၤကူးက့ၤပူၤကူးက့ၤဃုပှၤ တထံၣ်န့ၣ်တနံၤန့ၣ်ဒုး ပှၤမၤလၢခံလၢပျၢၤန့ၣ် တၢ်န့ၢ် 300 ကၠီဖိၣ်ဃဲမၤထံၣ်န့ၢ် 700 ပၢ တဲဝဲဒၣ်တံၤတဘ့ၣ်ဒုး လၢညါပှၤမၤန့ၢ်က့ၤအါလဲၣ် နတဲဝဲဒၣ်အါ အတၢ်န့ၢ် ဖဲ 300 400 လီၤဒုး နမၤန့ၢ် 700 န့ၣ် ပှၤတဘီၣ်တလီၢ်ဘၣ် တဲဝဲဒၣ် အါ တထံၣ်န့ၣ်ဒုး အမိၢ်အပၢ်ဒုး အါကိးဝဲဒၣ်ကၠီဖိၣ်ဃဲန့ၣ် နတထံၣ်န့ၣ်ဒုး ပှၤကဖျီက့ၤဝဲလီၤ နတထံၣ်ဒုး ကၠီဖိၣ်ဃဲတဲအီၤ နမ့ၢ်ဖျီသးဒုး သးမုၢ်ဂၢ်ဖါတံၢ်အိၣ် ယလဲၤန့ၣ်ဘၣ်မၤလီၤယၤသၢ ဒီးမ့ၢ်ပသ့ၣ်ညါသ့ၣ်ခိးဧါ တထံၣ်န့ၣ်ဒုး ပှၤ နွံသီနွံသီမၤအီၣ်တၢ်ဝံၤဘျီဒုး ကၠီဖိၣ်ဃဲမၢလီၤဝဲဒၣ်ပှၤလၢအဟံၣ်ဃၢၤပၢ်န့ၣ် နတၢ်မူဒီးမုၢ်ဂၢ်ဖါတံၢ် အိၣ်ယ့ၤ နတဲပျးဒၣ်ဒုးတနီၤဒုး ယၤမ့ၢ်တထံၣ်န့ၣ်ဒုး အဝဲဖျီသးလံ တနံၤန့ၣ်ဒုး ဖျီသးတနံၤန့ၣ်ဒုး ပှၤ ကၠီဖိၣ်ဃဲဒုး ပှၤ ဖျီသးတနံၤတ့ဒီး အဝဲသးဒုး တၢ်တကြၢးမၤလၢ ဖိၣ်ဃဲဆဲကိၣ်ဘၣ် တဲဝဲဒၣ်မိၢ်တအိၣ်ပၢ်တအိၣ်ဘၣ်ဒီး အမုၢ်ဂၢ်န့ၣ်ဒုးတၢ်အိၣ်တဂၤနၤ တဲဝဲဒၣ်ဒိမုၢ်ပှၢ်ဧၢ တဲဝဲဒၣ်တကြၢးမၤလၢဆဲကိၣ်ဘၣ် တဲဝဲဒၣ် သးဖိဒိၣ်တဂၤဒုး ဒိၣ်ပိာ်ခွါဒုးကနၤ နတဲဝဲဒၣ်အါ တဲဝဲဒၣ်အမါဃီဒီးညါဘီၣ် ကိးလီၤတဲပျး ယၤဒီး မ့ၢ်တထံၣ်န့ၣ်ဒုး အဝဲအိၣ် လီၤနၤတထံၣ်န့ၣ်ဒုး ဝဲအိၣ်လံ သးဆံးအလီၢ်တအိၣ်ဘၣ်တထံၣ်န့ၣ်ဒုး အဝဲအိၣ်ဒီးတဘၣ်ကိၢ်ဘၣ်ဂီၤတၢ်နီတမံၤဘၣ် နမ့ၢ်တထံၣ်န့ၣ်ဒုး ဝဲအိၣ်ဝဲဒၣ်ကၢ်ကၢ်နးနးမူမူနီၢ်နီၢ် နတထံၣ်န့ၣ်ဒုး ကၠီဖိၣ်ဃဲန့ၣ်ဒုး ပှၤမ့ၢ်တထံၣ်ဒုး ဝဲဖျီသးဒုးဝံၤလံ နတထံၣ်ဒုးဖျီသးဝံၤ အတၢ်ဖိတၢ်လံၤ လၢအိၣ်လၢက့ၤန့ၣ် မၢလီၤဝဲဒၣ်အမုၢ်ဂၤန့ၣ် နတဲဝဲဒၣ်မုၢ်ဂၤဧၢ တဲဝဲဒၣ်လဲၤထီၣ်ကွၢ်က့ၤတၢ်လၢသးအိၣ်တၢ်လီၢ်တၢ်ကျဲန့ၣ် လဲၤထီၣ်မၤအီၣ်က့ၤအီၤတဂၤ တဲဝဲဒၣ်ကဲထီၣ်စံးကဲထီၣ်နၤဒုး ပှၤမုၢ်ဂၤဖါတံၢ်ဃီဒီးလဲၤထီၣ်ဝဲလၢကၠီဖိၣ်ဃဲ အမိၢ်အပၢ်သွၣ်ခိၣ်န့ၣ် နထံၣ်န့ၣ်ဒုးလဲၤထီၣ်တုၤဝဲလၢန့ၣ်ဘျီဒီး ဖံးအီၣ်မၤအီၣ်ကၠီဖိၣ်ဃဲဃီဒုး အမါအိၣ်လံ နၤတထံၣ်န့ၣ်ဒုး န့ၢ်ဝဲဒီးနီၢ်ဝါလံ နၤမ့ၢ်တထံၣ်န့ၣ် န့ၢ်ဝဲဝံၤလီၤဒုးပှၤ အိၣ်ဝဲဒၣ်ယံာ်ထီၣ်ထီထီၣ်လံ ကၠီဖိၣ်ဃဲန့ၣ်ဒုး ပှၤမ့ၢ်တထံၣ်န့ၣ်ဒုး တဲဝဲဒၣ်နီၢ်ဝါဧၢ, တဲဝဲဒၣ်အံၤဒုး နအဲၣ်ဒိးယၤဝံၤလံ, တၢ်တအိၣ်နီတမံၤအံၤ, နီၢ်ဝါတဲအီၤဒီး တၢ်တအိၣ်ဘၣ်ဒီးဒ်ဒီးလဲၣ်, နၤတထံၣ်ဒုး တၢ်အိၣ်မ့ၢ်တဘၢဝဲ ပှၤထံၣ်ဘျီန့ၣ် ကၠီဖိၣ်ဃဲန့ၣ် လဲၤပှ့ၤဒီးဝဲဒၣ်ပှၤစံာ်ခံဘ့ၣ်ဒီးလံ, နၤမ့ၢ်တထံၣ်န့ၣ်ဒုး တၢ်အိၣ်တၢ်ယၢၤတၢ်န့ၣ် ဘၣ်သးဆံးအလီၢ်တအိၣ်ဘၣ်, တဲဝဲဒၣ်နီၢ်ဝါဧၢ, နၤမ့ၢ်တထံၣ်န့ၣ်ဒုး ဒ်သိးလၢကၠီဖိၣ်ဃဲန့ၣ်ဒုး ပှၤအိၣ်လၢဟံၣ်အိၣ်လၢဃီဒုး ပှၤအိၣ်ဖဲန့ၣ်ဒုး ပှၤမံၤဟူသၣ်ဖျါ ပှၤနီၢ်ဒိၣ်ထီၣ်လံ, နၤမ့ၢ်တထံၣ်န့ၣ်ဒုး စံာ်အိၣ်ထီၣ်လၢလွံၢ်ဘ့ၣ်ယဲၢ်ဘ့ၣ်, တဲဝဲဒၣ်ပှၤမုၣ်ပှၢ်ဧၢ, နၤအံၤဒုးသးကလဲၤ ဃုအီၣ်ကွၢ်ဃးအီၣ်ကွၢ်တၢ်လၢအဂုၤအဂၤယဲၢ် နအါ, ပှၤမုၣ်ပှၢ်တဲအီၤ, နလဲၤလီၤကွၢ်လၢထံကျိဖးဒိၣ်နံၤထံးန့ၣ်ဘျီဒုး ပှၤ ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, နၤမ့ၢ်တထံၣ်ဒုးပှၤ မ့ၢ်တထံၣ်န့ၣ်ဒုး ကၠီဖိၣ်ဃဲန့ၣ် ပိာ်ထီၣ်လီၤဝဲသးဒီး ဘၣ်ဒီးဟးက့ၤအိၣ်လၢဒူပူၤသဝီပူၤ က့ၢ်လီၤ တထံၣ်န့ၣ်ဒုး တၢ်ဖံးအိၣ်တၢ်မၤအိၣ်အမံၤပှၢ်ခံနဲလုၢ်အီၣ်တၢ်ဆါအီၣ်တၢ် တဘၣ်ကိၢ်ဘၣ်ဂီၤဘၣ်, နၤတဲပျးတၢ်န့ၣ်ဒုး ကၠီဖိၣ်ဃဲန့ၣ်ဒုး အကစၢ်နာ်က့ၤတၢ်အိၣ်တၢ်ယၢၤ တၢ်မ့ၢ်ပှၤကိးလၢ ကၠီဖိၣ်ဃဲလီၤ. အဝဲန့ၣ်ဒုး ဒ်သိးလၢနီၢ်ဝါန့ၣ်ဒုး နီၢ်ဝါအဲၣ်အီၤဂ့ၤမး, နၤမ့ၢ်တထံၣ်န့ၣ်ဒုး ကၠီဖိၣ်ဃဲတနံၤတခီန့ၣ်ဒုး ကၠီဖိၣ်ဃဲလဲၤဃုအီၣ်တၢ်လံ, နၤမ့ၢ်တထံၣ်န့ၣ်ဒုး ဝဲလဲၤဝဲတိၢ်လီၤဝဲသးဒီး အဝဲဒၣ် တၢ်ဝၢ်ဖျိးတခါနၤတထံၣ်န့ၣ် ဝဲကွၢ်ဒုး ဟးက့ၤ, နဟးက့ၤလၢဘျီဒုး တထံၣ်န့ၣ်ဒုး တၢ်ဝၢ်ဖျိးဝါ, ဖျိးဝါဆူညါ, ဆူညါန့ၣ် နၤမ့ၢ်တထံၣ်န့ၣ်ဒုး ဖဲနၤတၢ်ဒုးက့ၤလၢဟံၣ်ဒီးအီၣ်ဘၣ်မ့ၤနၤ တၢ်ဝၢ်ဖျိးဝၢ်ဖျိးတုၤဝဲအီၤလၢ ပှၢ်ပူၤန့ၣ် တၢ်ဝၢ်ဖျိးန့ၣ် လိၣ်ကဲအီၣ်သးလံ, နၤတထံၣ်န့ၣ် ကဲထီၣ်ဝဲဒၣ်လၢ ပှၤပိာ်မုၣ်ဒိၣ်ပိာ်မုၣ်ဂ့ၤမး, နၤဂ့ၤ, နီၢ်ဝါဒ်နၤတထံၣ်န့ၣ် ပှၤမ့ၢ်တထံၣ်ဒုး အဝဲဒီးအမါလၢလီၢ်ခံဃီဒီးဃု, တဝဲကၠီဖိၣ်ဃဲဒီးဃုဂ့ၤ, တဘၣ်လၢၤဘၣ်, မ့ၢ်အတၢ်လဲၤတၢ်က့ၤဖုလဲၣ်, နၤတထံၣ်န့ၣ် အမါန့ၣ်ဒုးကနၣ်လၢပှၤတဂၤဒီး လဲၤလီၤဃုအီၣ်တၢ်ဖဲအံၤ လီၤဘျီဒီး တထံၣ်တသ့လၢၤနၤ, မ့ၢ်အတၢ်လဲၤတၢ်က့ၤဆူလဲၣ် ဒုးပတယာ်တဘၣ်ဘၣ်, အါ, တထံၣ်န့ၣ်ဒုး အဝဲတကျၢၤဝဲဘၣ်, နၤမ့ၢ်တထံၣ် ပှၤအမါန့ၣ်ဒုး တကျၢၤလၢၤဘၣ်, မ့ၢ်တထံၣ်ဒုးအတၢ်လီၤမၢ်တသီသီ, တသီသီနၤတထံၣ်န့ၣ်ဒုး ဒ်သိးလၢတၢ်ဝၢ်ဖျိးမုၣ်တဂၤန့ၣ်ဒုး တၢ်ဃ့အဲၣ်ကၠီဖိၣ်ဃဲလံ, နၤမ့ၢ်တထံၣ်န့ၣ်ဒုး ပှၤ အိၣ်ဝဲဒီးတၢ်တဂၤဒုးတလီၤဂာ်လၢဖိတလီၤဂာ်လၢမါလဲၣ်, တထံၣ်ဒုး ဒ်သိးလၢကၠီဖိၣ်ဃဲန့ၣ်ဒုး တယာ်က့ၤတၢ်တဘၣ်လၢၤဘၣ်, နၤမ့ၢ်တထံၣ်ဒုး အမါအီၤဒီးတဒၢဒံးယဲဘၣ်, ပှၤ နီၢ်ဝါန့ၣ်ဒုး တဒၢဒံးဘၣ်, တထံၣ်န့ၣ်ဒုး ပှၤ ဒ်သိးလၢတၢ်ဝၢ်ဖျိးမုၣ်ဂၤဒိၣ်ပိာ်မုၣ်ဂ့ၤမး, တထံၣ်န့ၣ်ဒုး အဝဲက့ၤဝၢ်ဖျိးဝဲလၢ လ့ၤတဖျၢၣ်န့ၣ်အခီၣ်ထံးဒုး ပှၤ မ့ၢ်တၢ်မၤဒုး ကျိၤပျုၤဘၣ်, နၤမ့ၢ်တၢ်ဝဲဒုး ကၠီဖိၣ်ဃဲန့ၣ်ဒုးအိၣ်ဝဲဒၣ်လၢပှၤဒဲပူၤန့ၣ်လီၤန့ၣ်ဒုး က့ၤဝၢ်ဖျိးဝဲဒီးသိးဒီးဒဲ ကၠၢ်ကၠၢ်နးနး, နၤယံာ်ဘျီဒုးဝဲ အိၣ်လံ, နၤတထံၣ်န့ၣ်ဒုး တဲဝဲဒၣ်ခွါမုၣ်, နၤတဲဝဲဒၣ် နအိၣ်တၢ်လီၢ်တလီၢ်အံၤ မ့ၢ်နမိၢ်နပၢ်အိၣ်ဖဲလဲၣ်, အါ, သးဝဲဒၣ်ဒုး သးမိၢ်ဒိၣ်သးပၢ်ဒိၣ်ဘၣ်, တဲဝဲဒၣ် သးမိၢ်သံလၢာ်သးပၢ်သံကၠီလံ, တဲဝဲဒၣ်သးအိၣ်ဖိၣ်ဃဲဂ့ၤကၠါတဂၤလီၤဒီး ဒီးနအိၣ်တၢ်တဘှီတၢ် အိၣ်မတၤတၢ် အိၣ်ဘျီမ့ၢ်တယာ်ဘၣ်လဲၣ်, အါ, တဲဝဲဒၣ်နလဲၤလူၤန့ၣ်န့ၣ်တဝီအိၣ်, လဲၤလူၤန့ၣ်တဝီအိၣ်, ဒီးလၢညါဒီးနအိၣ်ဟံၣ်ဖုလဲၣ်, အါ, တဲဝဲဒၣ်သးအိၣ်တဝီလၢ ပိာ်ထီၣ်ဝဲဒီးတဝီမံၤ သးဟဲအိၣ်ဖဲးအီၣ်သံၣ်ဖဲးအီၣ်ဃုာ်ဘျီဒုး သးမိၢ်သံသးပၢ်သံလၢာ်န့ၣ် ဒီးတၢ်တဂၤဒုးဒီး မ့ၢ်ကၢ်လဲၣ်, နမ့ၢ်တထံၣ်န့ၣ်ဒုး ယံာ်ဘျီဒုး အဝဲအိၣ် ဘျီနၤတထံၣ်န့ၣ်ဒုး ဝဲအိၣ်ဝဲအဲၣ်ဝဲဒၣ်ဂ့ၤမးယဲၢ်, နမ့ၢ်တထံၣ်န့ၣ်ဒုး အိၣ် ဝဲဆိကမိၣ်က့ၤဒီးအမါယံၤ, နၤတထံၣ်ဒုးသးမါဒုးမ့ၢ်မၤဒ်လဲၣ် အီၣ်ဒ်လဲၣ်ဒုးသးတကျၢၤလၢၤဘၣ်, တၢ်အံၤသးက့ၤအီၤက့ၤက့ၤ တဘၣ်လၢယံာ်ဘျီဒုးဝဲအိၣ်ဝဲဒီးတၢ်ဝၢ်ဖျိးမုၣ်တဂၤန့ၣ်, နၤတထံၣ်ဒုးဝဲအိၣ်ဒီး တၢ်ဝၢ်ဖျိးမုၣ်လံ, ထံၣ်န့ၣ်ဒုးဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, နၤ တၢ်ဝၢ်ဖျိးမုၣ်တဂၤန့ၣ်ဒုး အိၣ်ဝဲလၢ သ့ၣ်ဒိၣ်ထီပှၢ်မံၤလၤကျါဒုး ကွၢ်ဝဲဒၣ်တၢ်စံာ်ဖိစၢ်ဖိဒီး တၢ်အီၣ်တၢ်အီဒုး ဆိပြးတဘၣ်ဖံးတဘၣ်မၤယံၤဘၣ်နၤ ကၠီဖိၣ်ဃဲန့ၣ် ပၢတထံၣ်န့ၣ် ဒ်သိးလၢအပုၢ်တဂၤကးဝဲဒၣ်သးကၠီမး အါ ပှၤတဲအီၤလီၤမၢ်န့ၢ်တဘျုးသီလံ, ပၢ ပှၤဂၤန့ၣ်ဒုး ပှၤဟဲမၤအီၣ်မၤအီမၤသးတၢ်ဖဲအံၤဒီး ပၢ မတၤဒုးလဲၣ် နသ့ၣ်ညါဘၣ်, တထံၣ်န့ၣ်ဒုး ပှၤ ဒ်သိးလၢအဖိအမါန့ၣ်ဒုး သူၣ်ခုသးခုတအိၣ်လၢၤနၤ ဖိမါန့ၣ်ဒုး ပှၤမၤတဘၣ်လၢၤဘၣ်, မ့ၢ်တထံၣ်န့ၣ်ဒုး ပှၤအိၣ်ဒီးတၢ်ဝၢ်ဖျိးမုၣ်ဖဲန့ၣ်, တၢ်ဝၢ်ဖျိးမုၣ်အဲၣ်အီၤဒိၣ်မး, တထံၣ်န့ၣ်ဒုး ဝဲအဲၣ်တၢ်ဝၢ်ဖျိးမုၣ်ဒိၣ်မးယဲ, နမ့ၢ်တထံၣ်န့ၣ်ဒုး တၢ်န့ၢ်ဝဲဒၣ်ဒီး နီၢ်ဝါဝါဒုး အဝဲဒၣ်ဖိတအိၣ်ဒံးအိၣ်နီတဂၤဘၣ်, ဘျီဒုး အဝဲအိၣ်လံ, နမ့ၢ်တထံၣ်န့ၣ်ဒုး အိၣ်ဝဲတတီၤဖိဘျီဒုး ဒ်သိးလၢတၢ်ဝၢ်ဖျိးမုၣ်တဂၤဒုးဒၢထီၣ်လံ, နတဲဟးက့ၤတဲဝဲဒၣ်ကၠီဖိၣ်ဃဲန့ၣ်, နတဲဝဲဒၣ် ခွါဧၢ, တဲဝဲဒၣ်အံၤ နအိၣ်ဃုာ်ဒီးသးဒုးသးဒၢထီၣ်လံ, နတဲဝဲဒၣ်တၢ်ဝံၤလၢသးတဂ့ၤ, တဲဝဲဒၣ် အါ, ဒီးမ့ၢ်ပတၢ်ဝံၤနၤဒ်လဲၣ်, က့ၤလၢဟံၣ်အီၤဒီးက့ၤက့ၤတဘၣ်လၢ မ့ၢ်တၢ်လီၢ်ဖု လဲၤဟံၣ်အိၣ်ဖုလဲၤက့ၤ, နာ်က့ၤတထံၣ်တသ့လၢၤဘၣ်, ဘၣ်ဒီးသုတၢ်ဒုး အါ, တယာ်တဝဲတဘၣ်လၢၤဘၣ်, နမ့ၢ်တထံၣ်န့ၣ်ဒုး ယံာ်ဘျီဒုး ဖးပျဲၢ်အိၣ်, လီၤနၤတထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်ယံာ်ထီၣ်ထီထီၣ်လံ, နမ့ၢ်တထံၣ်န့ၣ်ဒုး အိၣ်ဝဲယံာ်ဘျီဒုး တၢ်ဝၢ်ဖျိးမုၣ်န့ၣ်ဒုး ပှၤဝဲဒုး မ့ၢ်မၤဒုးက့ၤကဘၣ်, လၢအဟံၣ်လၢအဃီဒုး ပှၤတဒုးက့ၤလၢၤဝဲဘၣ်, မ့ၢ်တထံၣ်န့ၣ်ဒုး ပှၤလၢန့ၣ်တပၤဃီဒုး တၢ်ဝၢ်ဖျိးမုၣ်န့ၣ်သ့ၣ်ညါဝဲလံ, အီ ပှၤဝဲဒုးအိၣ်လၢ ညါကၤကဲထီၣ်ဒီးဖိၣ်ဃဲယံာ်ဘျီလဲၤဃုအီၣ် ဃးအီၣ်လဲၤဖံးအီၣ်မၤအီၣ်ဒၣ်န့ၣ်ဒုး ပှၤကဲထီၣ်ဘၣ်လၢ ပှၤစးတအိၣ်ယ့ၢ်ဘၣ်, ယံာ်ဘျီဒီးကစၢ်မၤအိၣ်ထီၣ်လံ, အမါန့ၣ်သ့ၣ်ညါလံ, အမါတၢ်ဝၢ်ဖျိးမုၣ်န့ၣ်ထံၣ်န့ၣ်ဒုး သ့ၣ်ညါအီၤကကနးနး, နမ့ၢ်တထံၣ်န့ၣ် တၢ်ဝၢ်ဖျိးမုၣ်တၢ် တၢ်လၢန့ၣ်တပၤန့ၣ်လဲၤတဂ့ၤ, တထံၣ်န့ၣ်ဒုးပှၤ အဝဲဟးအီၣ်ဃုအီၣ်ဒၣ်န့ၣ်ဒုး အဝဲဃုအီၣ်တၢ်န့ၣ် ဝဲတကၠီထံလီၤဒီးအသးယ့ၢ်, တထံၣ်န့ၣ် အဖိဒုးအိၣ်တဂၤလံ, နန့ၢ်ဝဲဒီးတၢ်ဝၢ်ဖျိးမုၣ်န့ၣ် အိၣ်တဂၤလီၤ တၢ်ဒုးပၢ ဖိအိၣ်တဂၤလံဘျီဒုး ဒ်သိးလၢတၢ်ဝၢ်ဖျိးမုၣ်န့ၣ်ဒုး ပှၤ တၢ်လဲၤဃုအီၣ်ဃးအီၣ်တၢ်ဟးက့ၤကၠီဒီး ကွၢ်တၢ်အံၤဒုးဒီး တၢ်အိၣ်တၢ်ယၢၤတဘၢဘၢအံၤဒီး တၢ်မုၣ်ဂၤအံၤဒုး အိၣ်ဒီးကွၢ်ဒီးတၢ်စံာ်လီၢ်နၤလီၢ်အိၣ်နၤမၤ မၤတပှၢ်စံာ် တူၢ်ဘုမၠါန့ၣ်န့ၢ်ဘုလၢ 1000 လၢ 2000 နၤ ပၢ ဒီးမ့ၢ်လၢ ဟးက့ၤဂ့ၤတထံၣ် ဟးက့ၤဂ့ၤတဘၣ်လၢၤဘၣ်, နမ့ၢ်တထံၣ်န့ၣ်ဒုး ဝဲမၤတဘၣ်နီတလိၣ်လၢၤဘၣ်, တထံၣ်န့ၣ်ဒုး ယံာ်ဘျီဒုးဝဲအိၣ် အိၣ်ညီဖဲန့ၣ် တထံၣ်န့ၣ်ဒုး ဝဲအိၣ်လံ, နမ့ၢ်တထံၣ်န့ၣ်ဒုး ဝဲအိၣ်ဝဲဒၣ်မူမူနီၢ်နီၢ်, တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤ တၢ်နီတမံၤလၢၤဘၣ်, နမ့ၢ်တထံၣ်န့ၣ်ဒုး ပှၤ လီၤဝဲအိၣ်ဝဲဖဲန့ၣ်တသီဝံၤတသီ, ယံာ်ဘျီဒုး တၢ်ဝၢ်ဖျိးမုၣ်န့ၣ်ဒုး ဖိအိၣ်လီၤလံ, နတထံၣ်န့ၣ် ဖိအိၣ်ဖျဲၣ်လီၤ ပိာ်ခွါယဲၢ်နၤဒိၣ်တၢ်ဂ့ၤမး, နတထံၣ်န့ၣ်ဒုး ပှၤ ဝဲအိၣ်ဝဲဒၣ်တုၤလၢတၢ်ဝၢ်ဖျိးမုၣ်အီၤလၢန့ၣ်ဒုး နီၢ်ဝါဝါဒုး မၤညီဝၤလၢအသီယံၤ, နတထံၣ်န့ၣ် ဃုက့ၤကၠီဖိၣ်ဃဲတဘၣ်လၢၤဘၣ်, မ့ၢ်တထံၣ်န့ၣ် ထံၣ်ဝဲဒၣ်ဖိဝၤလၢအသီလံ, နမ့ၢ်တထံၣ်န့ၣ်ဒုး ကစၢ်ဟံးဝဲဒၣ်ဖိဝၤ ကကနးနး, က့ၤလီၤနတထံၣ်န့ၣ်ဒုး မၤအီၣ်မၤအီဝဲဒၣ်ယံၤ, နမ့ၢ်တထံၣ်န့ၣ်ဒုး ပှၤ ယံာ်ဘျီဒ်သိးလၢကၠီဖိၣ်ဃဲန့ၣ်ဒုး အဝဲမၤတနံၣ်ဝံၤတနံၣ်, တနံၣ်ဝံၤတနံၣ်နၤ, ပှၤ တနံၣ်ညါခဲန့ၣ်ဒုး အဝဲလဲၤဃီၤညီလၢ တၢ်ဃၢၤတလိၣ်ဒီး အဝဲထံၣ်ညီလၢကျဲဟိရ့ဟိရ့တဘိဒီး ဝဲပျး ပျး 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 တိၢ်ညီပှၤတဝီဖျၢၣ်အံၤ, တဝီဖျၢၣ်ဒီးမ့ၢ် တဝီဆူလဲၣ် နၤသ့ၣ် ဝဲကးထံဝဲဒၣ်မုၢ်ဂၤဖါတံၢ်န့ၣ်အါ, ပှၤတဲအီၤ ဖိဒိၣ်ခွါဧၢ, တသ့ၣ်ညါနၤမၢ်, တဲဝဲဒၣ် မ့ၢ်နအိၣ်ဖုလဲၣ် အါ, သးအိၣ်လၢန့ၣ် နၤအါ, တဲဝဲဒၣ် အိၣ်နာ်က့ လၢန့ၣ်ဒုး ပတကျၢၤဘၣ်, တဲဝဲဒၣ် ပအိၣ်လၢခီအံၤဒုး ပှၤဒ်သိးလၢ ဖိဒိၣ်ဖိၣ်ဃဲအီၤတၢ်ပိာ်မုၣ်က့ၤကၠီၤလၢကစၢၢ်ဝါန့ၣ် ပာ်ဟီဒီး ပှၤ တထံၣ်န့ၣ်ဒုး ဝဲက့ၤလီၤဘၣ်ကျဲလၢ အဝဲတကျၢၤလၢၤဆ့ဘၣ်, တထံၣ်န့ၣ်ဒုး တၢ်ဖိအိၣ် ဒ်န့ၣ်ဒုး အဝၤလၢန့ၣ်ခီ တၢ်ပိာ်မုၣ်နီၢ်ဝါဝါအဝၤလၢန့ၣ်ခီဒီး တၢ်အိၣ်လံက့ၤဒီး အဖိအိၣ်တဂၤခံဂၤလံ, ပှၤ အဝဲန့ၣ်ဒီးတၢ်ဝါပိာ်မုၣ်န့ၣ်ဒုး အဖိအိၣ်တဂၤခံဂၤလံ, နတထံၣ်န့ၣ်ဒုး ပှၤ တၢ်ဝါပိာ်မုၣ်ဒုး တၢ်အဲၣ်အီၤတပှၢ်လီၤ, မ့ၢ်တထံၣ်န့ၣ် ကၠီဖိၣ်ဃဲမၤတပှၢ်န့ၣ် ဘုလၢအကယၤလၢခံကယၤလၢအကထွဲ ပအီၣ်တလၢာ်အီၣ်တကၠီဘၣ်, နမ့ၢ်တထံၣ်န့ၣ်ဒုး ပှၤ မ့ၢ်တထံၣ်ဝဲအိၣ်လီၤ နတထံၣ်န့ၣ်ဒုး အဝဲအိၣ်ဒၣ်န့ၣ်ဒုး ယံာ်ထီၣ်ထီထီၣ်လံ, နမ့ၢ်တထံၣ်န့ၣ်အိၣ်ဒၣ်ဒုး ပှၤကန့ၢ်အီၤလၢ အလါခံလါထီၣ်လံ, နမ့ၢ်တထံၣ်န့ၣ်ဒုး ပှၤ အမါန့ၣ်တဲအီၤ နဖိဒီးဒိၣ်ထီၣ်လံ, တဲဝဲဒၣ်ဝဲဖုပှၢ်ဧၢ လဲၤဆှၢကွၢ်နဖိလၢကၠိတထံၣ် တဲဝဲဒၣ် ယံာ်ဘျီဒီးအမါန့ၣ်ဒုး ပှၤမၤတၢ်ဝါပိာ်မုၣ်ဒုးသးဝဲဒၣ်ဒုးသးလဲၤတသ့ဘၣ်မး, တဲဝဲဒၣ်လဲၤထီၣ်ဆှၢအီၤကျဲဖဲအံၤလီၤ, ဝဲ တထံၣ်န့ၣ်ဒုး မုၢ်ဝါထီၣ်ဒီးဝဲလဲၤဆှၢအဖိကၠိလီၤ နတထံၣ်န့ၣ် မုၢ်ဝါထီၣ်လဲၤဆှၢဝဲဒၣ်အဖိလၢကၠိန့ၣ်ဒုး အဖိန့ၣ်ဒုး ပှၤသ့တၢ်ဂ့ၤမး နတဲဝဲဒၣ် မၤလံၤမၤလဲၤပာ်တပှၢ်ဝဲ သးမါတဂၤအံၤ မ့ၢ်ပှၤဖုလဲၣ်န့ၣ်ဒုး သးတယၤတဘၣ်ဘၣ် မ့ၢ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဒ်သိးလၢ အမါန့ၣ်ဒုး မုၢ်ဂၤဖါတံၢ်ဒုးလၢ ခံလၢပျၢၤတဘၣ်ဒီး ကအိၣ်ဒံးတဂၤဒံးဧါ, ကအိၣ်တဂၤဒံးအမါန့ၣ်ဒုး ပှၤ အမိၢ်အပၢ်ဒုးသံလၢာ်လံ, တထံၣ်န့ၣ်ဒုး အမါဒုးတၢ်ညါဘီကီဒံးဒီး ပှၤ တထံၣ်န့ၣ်ဝဲလဲၤဆှၢဝဲအဖိကၠိန့ၣ် ဘၣ်ဝဲလၢ အမုၢ်ဂၤတဂၤန့ၣ် အိၣ်က့ၤ နထံၣ်န့ၣ်ဒုး အမါမုၢ်ဂၤတဂၤန့ၣ်ဒုး ပှၤ တဲဝဲဒၣ်သးဖိဒိၣ်မုၣ်လၢညါန့ၣ် အတၢ်အိၣ်ဖဲယဲၢ်အိၣ် တၢ်မိၢ်သံအပၢ်သံလၢာ်ဘျီ တၢ်လီၤမၢ်သးဃုက့ၤတဘၣ်လၢၤဘၣ် အိၣ်ဝဲကၠီၣ်ထံလီၤသးလံ နအဝၤန့ၣ် ဃုက့ၤတဘၣ်လၢၤဘၣ်ဘျီဒုး တထံၣ်လၢၤဘၣ်တုၤထံၣ်လၢၤဘၣ်ဝဲတုၤလၢခါအံၤ ဒီးကၢ်လဲၣ် ဖိၣ်ဃဲဂၤဃီဒီးသးဖံးအီၣ်မၤအီၣ်တၢ်တဘၢဘၢဒီးသး ပှၤမ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လီၤနၤတထံၣ်န့ၣ်ဒုး ဖးပျဲၢ်အိၣ်ယံာ်ဘျီဒုး တၢ်တဟါန့ၣ်ဒုး လဲၤဆှၢဝဲအဖိန့ၣ်ဒုး အဖိက့ၤထီၣ်ကၠိလၢ ပှၤဒူပှၤသဝီပူၤလီၤ လၢအမိၢ်ဟံၣ်န့ၣ်လီၤ. ပှၤမ့ၢ်တထံၣ်န့ၣ်ဒုး သးဖိဒိၣ်မုၣ်န့ၣ်ဒုး တၢ်တသံဘၣ် တၢ်ကဘၣ်အိၣ်တလိၣ်နၤ ပၢ်ဒီးမ့ၢ်တထံၣ်န့ၣ်ဒုး ဝဲတယာ်တၢ်တဘၣ်လၢၤဘၣ် နထံၣ်န့ၣ်ဒုး ပှၤ တဲဝဲဒၣ်မုၢ်ဂၤနဖိဒိၣ်မုၣ်န့ၣ် တဲဝဲဒၣ် အတၢ်ကအိၣ်ဒံးဧါ တၢ်ကအိၣ်ဒံး မ့ၢ်တၢ်အိၣ်လၢပှၢ်ပူၤဧါ မ့ၢ်အိၣ်ဖုလဲၣ်ဒုး သးတယာ်တဘၣ်လၢၤဘၣ် တဲဝဲဒၣ် လီၤမၢ်တၢ်ဒုး ပှၤ သးဖိဒိၣ်မုၣ်ဒီး ဝဲကွၢ်ဃီဒီး ခွါမုၣ်ဂၤဒုး ဒိၣ်တၢ်ဒ်သိးသိး ခွါမုၣ်ဂၤဖိဝဲဒၣ်ခံဂၤလံက့ၤ အဝဲန့ၣ်ဒုး ဖိခံဂၤလံက့ၤ လဲၤဆှၢဖိလၢကၠိ တယာ်ထံၣ်ယၤတဘၣ်န့ၣ် တယာ်တဘၣ်ဘၣ် နမ့ၢ်တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤ ဒ်သိးလၢအဝဲဒၣ်အမါန့ၣ်ဒုး တၢ်တဂီၤန့ၣ်ဒုး ဘၣ်ဝဲလၢ အမါဘၣ်ဟဲဆှၢဖိနၤ ဝဲအိၣ်လၢဟံၣ်လီၤ နထံၣ်န့ၣ်ဒုး ဖိၣ်ဃဲန့ၣ် နမါဒုးဟဲဆှၢလံ ဟဲဆှၢဝဲဒုး တၢ်ထံၣ်န့ၣ်ဒုး အၢဝဲဒီးအမုၢ်ဂၤဖါတံၢ်တဲအီၤဒီး မ့ၢ်နလဲၤနက့ၤယ့ၢ်ဆူလဲၣ် နလီၤမၢ်မၤတၢ်နံၤ တၢ်နံၤလၢအခံဒီး သးတလဲၤတက့ၤနီတလိၣ်မၢ တဲဝဲဒၣ်မုၢ်ဂၤသ့ၣ်ဧၢ သးအိၣ်ဝဲဖဲန့ၣ် သးအိၣ်ဖဲသးမိၢ်သးပၢ်သွၣ်ခိၣ်န့ၣ် တဲဝဲဒၣ်အံၤဒုး သးဖံးအီၣ်သးမၤအီၣ် သးဖိသးဝၤအိၣ် ဒီးန့ၢ်ဖိန့ၢ်ဝၤပှၤလဲၣ်အါ တဲဝဲဒၣ်သးန့ၢ်ဝဲဒၣ်ဒီးပှၤလၢ အဝဲဒၣ် သုအိၣ်တပၤဃီက့လီၤ နတထံၣ်န့ၣ်ဒုး ပှၤဟဲဆှၢဖိတဂၤန့ၣ် နဝၤလၢ် အိၣ်သးဝၤလီၤ တဲဝဲဒၣ်အံၤ ပှၤတဂၤအံၤဒုး မ့ၢ်အိၣ်ဒူအိၣ်သဝီဖုလဲၣ်ဒုးဧါ, တဲဝဲဒၣ်တၢ်အိၣ်သဝီလၢန့ၣ်တကပၤကဲလီၤ, တမ့ၢ်အိၣ်ဖဲတၢ်တပၤအံၤဘၣ် တဲဝဲဒၣ်. အါ မ့ၢ်ဘၣ်လဲၣ် မ့ၢ်, နမ့ၢ်တဲတ့ၢ်န့ၣ်ဒုး ပမ့ၢ်က့ၤကၠီဒုး ဝဲမ့ၢ်က့ၤဒုး ပှၤဝဲန့ၣ်ဒုး ပတထံၣ်ဘၣ်လီၤဘၣ်အဃိန့ၣ် ယၤဒီး မ့ၢ်တထံၣ်န့ၣ်ဒုး ဖးဘျဲအိၣ်လီၤနၤတထံၣ်န့ၣ်ဒုး, ဖးဘျဲအိၣ်လံ တထံၣ်န့ၣ်ဒုး သးဆံးဝဲဒၣ်အလီၢ်တအိၣ်ဘၣ်, တထံၣ်န့ၣ်ဒုး ဖးဘျဲအိၣ်ဝဲဒၣ် မူမူနီၢ်နီၢ်, နမ့ၢ်တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဒ်သိးလၢ တၢ်မုၣ်န့ၣ်ဒုး ပှၤတထံၣ်ဒုးသးဝၤဒုး ဘၣ်ဒီးကသ့ၣ်ညါတၢ်, ယၤဒီးမ့ၢ်တထံၣ်န့ၣ်ဒုး အဝၤဒုးအိၣ်လီၤတထံၣ်ဒုး က့ၤအိၣ်ဝဲဒၣ်ပှၤအံၤ တဲဝဲဒၣ်အမါန့ၣ်, အီ တဲဝဲဒၣ်နၤတၢ်နဟဲလၢ လုၢ်လၢ ကၠိကီးဒီးတုၤဝဲလၢ အါ ဒီးမ့ၢ်ပတကျၢတခီတၢ်နီတမံၤဘၣ် တဲဝဲဒၣ်အံၤဒုး, အါ မ့ၢ်တထံၣ်ညါန့ၣ်ဒုး နဝဲသးတဆံးဘၣ်, မ့ၢ်တထံၣ်န့ၣ်ဒုး ဖးဘျဲအိၣ်လီၤနၤထံၣ်န့ၣ်ဒုး ဖးဘျဲအိၣ်တဲဝဲဒၣ် သးဆံး အလီၢ်တအိၣ်ဘၣ် တဲဝဲဒၣ်အံၤဒုး, ယၤဒီးမ့ၢ်တထံၣ်န့ၣ်ဒုး ဝဲအိၣ်မူမူနီၢ်နီၢ်, နမ့ၢ်တထံၣ်န့ၣ်ဒုး ယံာ်ဘျီဒုး အဝၤန့ၣ်ဒုး ပှၤတၢ်အံၤဒုး သးမါဒုး လီၢ်ကဝဲတၢ်က့ၤလၢ လုၢ်န့ၣ်ဒုး, အါ မ့ၢ်တထံၣ်န့ၣ်ဒုး ပှၤ ဒ်သိးလၢ အမါန့ၣ် လၢမူခိၣ်တကပီၤန့ၣ် အိၣ်ဝဲလၢ အပၢ်သွၣ်ခိၣ်လီၤ. တၢ်အိၣ်တၢ်ယၢၤ ကနၤယနၤ တဲပၠးဒၣ်န့ၣ်ဒုး ဝဲဖံးဝဲမၤဝဲမူမူနီၢ်နီၢ် က့လီၤနၤ မ့ၢ်တထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ် ပှၤဟဲသ့ၣ်ညါအီၤလံ, တထံၣ်န့ၣ်ဒုး ဝဲအိၣ်ဟံၣ်အိၣ်ဃီဖဲန့ၣ်ဒုး ပှၤ အမုၢ်ဂၤဖါတံၢ် ဟဲဝဲလၢအအိၣ်န့ၣ် နၤဖိဒိၣ်မုၣ်ဧၢ, တၢ်တဲအီၤက့ၤအိၣ်က့ၤလၢဒူပူၤ က့ၤအိၣ်လၢသဝီပူၤ အိၣ်လၢပှၢ်မုၢ်ပူၤသီထိပူၤကါတဂ့ၤ, နၤတဲဝဲဒၣ်. အါ မ့ၢ်က့ၤအိၣ်ဒီးလၢန့ၣ်ဘျီဒုး စံာ်ဖိနၢ်ဖိ ပကလဲၤဃုအီၤဖုလဲၣ် တဲဝဲဒၣ်, မုၢ်ဂၤသ့ၣ်ဖါတံၢ်သ့ၣ်ဧၢ, အါ ဃုတဘၣ်ဘၣ်နာ်က့ၤ မုၢ်ဂၤစံာ်လီၢ်အိၣ်, က့ၤအိၣ်ကါဒုး ပတထံၣ်ဘၣ်နၤ ပတသ့ဘၣ်နၤဘၣ်, မ့ၢ်တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဝဲဟးက့ၤလံ, နၤတထံၣ်ဒုး ဝံထီၣ်ဝဲဒီးအဖိဒါလံ ဟးက့ၤအိၣ်ဝဲဒ်သိးဒီး နဖိဒီးကအိၣ်ဝဲလၢကၠိ အိၣ်ဝဲလၢကီၢ်မူမူနီၢ်နီၢ်န့ၣ်, နမ့ၢ်တထံၣ်န့ၣ်ဒုး အါ မ့ၢ်အိၣ်ဝဲဒၣ် ယံာ်ဘျီဒုး ဝဲဟးက့ၤဝံၤဘျီဒုး အတၢ်လီၢ်ခံတဖၣ်န့ၣ်ဒုး ပံာ်တ့ၢ်ဝံၤဝဲအသးလၢ နတထံၣ်န့ၣ်ဒုး ဝဲလဲၤက့ၤတဘၣ်က့ၤတဘၣ်ဘၣ် ဝဲဟးက့ၤအိၣ်ဝဲလၢ သဝီ အကစၢ်သဝီန့ၣ် နတထံၣ်ဒုး ဝဲတကဲထီၣ်လၢ တၢ်မုၣ်လၢကၠီဒုလၢၤဘၣ်. တထံၣ်န့ၣ်ဒုး အမိၢ်တအိၣ်ပၢ်တအိၣ်ဝဲတထံၣ်ဘၣ်ဘျီဒုး ဝဲဟးက့ၤအဝၤန့ၣ် ဝၤဖိဃဲန့ၣ် တ့ထီၣ်ဝဲဒီးဟံၣ်ဒီးဃီမူမူနီၢ်နီၢ်ယံၤ, နမ့ၢ်တထံၣ်န့ၣ်ဒုး တၢ်တ့ထီၣ်န့ၢ်ဝဲဒၣ်ဟံၣ်ဖိဃီဖိဝံၤလံ, နမ့ၢ်တထံၣ်န့ၣ် တၢ်တ့ထီၣ်ဝဲကၢ်ကၢ်နးနးလံ. ကွၢ်တ့ၢ်ဝဲဒၣ်ဟံၣ်ဖးဒိၣ်တဖျၢၣ်က့ၤ နတထံၣ်န့ၣ် တထံၣ်န့ၣ်ဒုး အဖိဒိၣ်မုၣ်န့ၣ်ဒုး ကူတၢ်သ့ဂ့ၤမးက့ၤနၤဒီး အပှၤခံဂၤန့ၣ် လဲၤဖံးလဲၤမၤကွၢ် တထံၣ်န့ၣ်ဒုး ပှ့ၤညီတၢ်န့ၣ်ညီတမံၤမံၤ တမံၤမံၤယ့ၤ, နမ့ၢ်တထံၣ်န့ၣ်ဒုး ယံာ်ဒုးဝဲပှ့ၤတၢ်လၢအံၤလၢဘၣ်ဘျီဒီးအစ့အိၣ်ထီၣ်ယ့ၤ အကျီဒီးအိၣ်ထီၣ်ယ့ၤ, နမ့ၢ်တထံၣ်န့ၣ်ဒုး ပှၤ အိၣ်တိ အဖိဒိၣ်မုၣ်န့ၣ်အိၣ်ဝဲလၢ ပှၢ်ပူၤန့ၣ် ကဲထီၣ်ဝဲပှၤမံၤတၢ်မံၤလၤန့ၢ်ဝဲဒၣ်ဒီး ဖိဒိၣ်ဖိဃဲဘျီဒုး ပှၤတထံၣ်န့ၣ် ဖိဒိၣ်ဖိဃဲဘျီန့ၢ်ဝဲအမါလၢညါန့ၣ်တဂၤဘျီဒုး တၢ်ဖျီဝဲအဝံၤလံယ့ၤ, အမါလၢညါတဂၤဒုး အိၣ်ဝဲဒၣ် တဂၤခံဂၤလံယ့ၤ, နမ့ၢ်တထံၣ်န့ၣ် န့ၢ်ဝဲဒီးနီၢ်ဝါခါ န့ၢ်ဝဲန့ၢ်က့ၤဝဲဒီးတၢ်ပိာ်မုၣ်တဂၤန့ၣ်ဒုး ပှၤ ဒိၣ်ပိာ်မုၣ်ဒုးဂ့ၤမး, တထံၣ်န့ၣ်ဒုး အတခွါမုၣ်တဲအီၤ ခွါဧၢ, တဲဝဲဒၣ်နအိၣ်ဖဲအံၤဒုး ပှၤဘၣ်ကိၢ်ဘၣ်ဂီၤတၢ်လီၢ်တအိၣ်ဘၣ်, တဲဝဲဒၣ်အါ, တဲဝဲဒၣ် အံၤဒီးနဟဲက့ၤအိၣ်ဒၣ်န့ၢ်အီၤစှၤ ကိးနံၣ်စှၤကိးလါဒီးနပှ့ၤစ့အီၤဒီးန့ၢ်ထီၣ်လံ, တထံၣ်န့ၣ်ဒုး မၤအီၣ်မၤအီတၢ်မ့ၢ်ဆူၣ်နၤအါ, တဲဝဲဒၣ်သးဆံးအလီၢ်တအိၣ်ဘၣ်, တဲဝဲဒၣ်အံၤဒုး ယၤဒီး မ့ၢ်တထံၣ်န့ၣ်ဒုး ဖးပျဲအိၣ်လီၤ, တထံၣ်န့ၣ်ဒုး လဲၤဃုဖံးမၤ မၤတပှၢ်ဒီးထီၣ်တပှၢ်လံ, နမ့ၢ်တထံၣ်န့ၣ် ကဲ ဟဲထီထီၣ်လံ, နၤတ့ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, တ့ဒုးကဲဒိၣ်ထီၣ်ဒီးတဘၢဘၢန့ၣ်ဒုး အိၣ်ဖဲန့ၣ်ဒုး ဒူပူၤသဝီပူၤန့ၣ်ဒုး ပှၤတထံၣ်န့ၣ်ဒုး ကၠီလိၣ်ကၠီပၤ ဟဲဟးလၢအအိၣ်က့ၤ, နမ့ၢ်တထံၣ်ဟးလၢဖိဒိၣ်ဖိဃဲအိၣ်က့ၤ, ဟဲဝဲဒၣ်တုၤဘျီဒုး ပှၤ နတၢ်အိၣ်တၢ်ယၢၤထီၣ်လံ, နတဲဝဲဒၣ်အံၤဒုး သးဝဲဒၣ်ဒုး သးကအိၣ်က့ၤညီကၠၢ်ကၠၢ် သးသးပှၢ်လံ, နတဲဝဲဒၣ်ဖိဒိၣ်ဖိဃဲဧၢ, နမၤက့ၤညီတၢ်မၤလၢတံလီၢ်အါ, တဲဝဲဒၣ် လၢနလီၢ်နကျဲဒုးသးမၤတသ့ဘၣ်, တဲဝဲဒၣ်သးတၢ်တအိၣ်တယၢၤကၢ်သိးဒီးနၤဒီးအါ, တထံၣ်န့ၣ်မၤမ့ၢ်တသ့ဘၣ်နာ်က့ၤ ကဲထီၣ်ဝဲသူၣ်က့သးပှၢ်န့ၣ်ကသ့ဝဲနၤ, ကၠီဘၣ်တဲအီၤအါ, မ့ၢ်ကၢ်န့ၣ်ဒုးပကဲသ့ဝဲဒ်န့ၣ်ဒုး ဘၣ်ဒီးတဘီတဖျၢၣ်န့ၣ်ဒုး သဝီကၠီၤပၤဒီးအိၣ်က့ၤ, သူၣ်က့သးပှၢ်ဒီးအိၣ်က့ၤ, နမ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, နသဝီတဖျၢၣ်န့ၣ်ဒုး ပှၤ အံၤဘျီဒုးပှၤပာ်ဒီးဖိဒိၣ်ဖိဃဲလၢ သးပှၢ်လံ, နမ့ၢ်တထံၣ်န့ၣ်ဒုး ပှၤ ကဲဒၣ်သးပှၢ်ယီၤလူၤကံန့ၣ် အိၣ်အပဲၣ် 10 နၤ ကၠီၤပၤတဂၤန့ၣ် အိၣ်တၢ်လီၢ်န့ၣ်ဒုး အိၣ်ဝဲဒၣ်ယီၤလူၤကံအပဲၣ် 10 ညါ, တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ကယဲၢ်မ့ၢ်သးပှၢ်န့ၣ်ဒုး သးပှၢ်လၢအဒိၣ်န့ၣ်ဒုး ပှၤပာ်ဒီးဖိဒိၣ်ဖိဃဲလံ, နအံၤဒုးဖိဃဲန့ၣ်ဒုး ပှၤ နဲဒၣ်နဘၣ်ကွၢ်ဒၣ်လၢကၠီၤပၤပာ်ဒီး မၢနကဲကၠီၤပၤဒီးနကဲတမုာ်လၢၤ, နတဲဝဲဒၣ်အါ, တဲဝဲဒၣ်သးတၢ်လၢတၢ်ပှဲၤတအိၣ်ဘၣ်အံၤဒုး ပှၤ တထံၣ်န့ၣ်ဒုးအနဲသိး တဂၤတကယၤ တဂၤတကယၤ ဟံၣ်ဘၣ်ဒီးကအိၣ် လၢအဖျၢၣ်လၢကထိညီက့ၤနၤ တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဖးပျဲအိၣ်လံ, နမ့ၢ်တထံၣ်ဒုးကဲထီၣ်ကဒီးလၢ သးပှၢ်ဒီးအံၤဒုး ပှၤ မ့ၢ်တထံၣ်န့ၣ် ကဲထီၣ်သးပှၢ်ဘျီဒုး ပှၤ တဲဝဲဒၣ်အဖိအလံၤန့ၣ် နဖိသ့ၣ်လံၤသ့ၣ်ဧၢ, တဲဝဲဒၣ်အံၤဒုးဘၣ်လၢ ပကဖံးအီၣ်မၤအီၣ်တၢ်အခါဒုးဘၣ်မၤလီၤ, တဲဝဲဒၣ်ဘၣ်လၢကဲသးပှၢ်အခါဒုးဘၣ်ကဲလီၤနၤ တဲဝဲဒၣ်အၢ ယၤဒီးအဖိအလံၤန့ၣ်ဒုး အတၢ်အဲၣ်အီၤကွံအီၤတၢ်ဃူဝဲမးနၤ, အမ့ၢ်တထံၣ်န့ၣ်ဒုး ပှၤ တထံၣ်ဒၣ်ဝဲဖိဒီးအိၣ်ဝဲဒၣ်ကၠိ အိၣ်ဝဲဒၣ်ကီၢ်န့ၣ် လီၤနၤတထံၣ်န့ၣ်ဒုး အိၣ်ဝဲဒၣ်ကၠိပှၤ မ့ၢ်တထံၣ်အိၣ်ဝဲကၠိဂၤလိၣ်ဂၤလိၣ် ယီၤလူၤကံတပဲာ်ဒီးအိၣ်ဝဲတလိၣ် တပဲာ်ဒီးဝဲအိၣ်ဝဲဖဲန့ၣ်နၤ ဝဲအဲၣ်လီၤကွံလီၤဂ့ၤမး ဒီးအမါန့ၣ်ဒုး ပှၤ မ့ၢ်တထံၣ်န့ၣ်ဒုး အဝဲဟးက့ၤနၤဧၢ, တဲဝဲဒၣ်သးက့ၤကွၢ်လၢ အတၢ်လီၢ်တၢ်ကျဲယဲၢ် နတထံၣ်န့ၣ်ဒုး တဲအမါန့ၣ် အါ အမါဃီဒုးဒီးမ့ၢ်ဟးက့ၤဒီးပက့ၤ ဒ်သိးဖိဒီးအိၣ်ဝဲလၢဟံၣ်ပူၤ လၢဃီပူၤယၤ မၤသးအဖိန့ၣ်ဒီးလိၣ်ဘူးထီၣ်လံ, ယံာ်ဘျီဒုးဝဲဟးက့ၤလံ, နတထံၣ်န့ၣ်ဒုး ဟးက့ၤဝဲတုၤလၢအမုၢ်ဂၤအိၣ်န့ၣ်ဒုး ပှၤအံၤ အမါထံၣ်ဒီးအမါတဲအီၤဒီးမ့ၢ်နလဲၤ ဒီးတ သးန့ၢ်သးမါလၢအသီလံ, ဒီးသးဝဲဒၣ်ဒီးသးန့ၢ်သးဝၤလၢအသီလံ အတဲဝဲဒၣ် ဘၣ်သးဆံးအလီၢ်တအိၣ်လၢၤဘၣ်, တထံၣ်န့ၣ်ဒုးပှၤ အဒုးတဲဒၣ်ဒီးအမါဝံၤက့ၤဝဲလၢ က့ၤဝဲလၢအဃီန့ၣ် ဒီးမုၢ်ဂၤအိၣ်ဖးတံၢ်အိၣ်အံၤ သးမုၢ်ဂၤသးဖးတံၢ်အံၤလီၤ တဲဝဲဒၣ် မ့ၢ်တထံၣ်န့ၣ်ဒုး ဝဲက့ၤတဲသကိးဝဲတၢ်ဒီးအမုၢ်ဂၤဖးတံၢ် ဝံၤလံ, နတထံၣ်န့ၣ်ဒုးက့ၤတဲသကိးဝဲဒၣ်ကၠၢကၠၢနးနး လီၤတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်. ယံာ်ဘျီဒုးဝဲတဲမုၢ်ဂၤဖးတံၢ်ဧၢ, တထံၣ်ညါသးဖိသးမါတအိၣ်လၢၤဖဲလီၢ်လၢၤဘၣ်, သးန့ၢ်က့ၤသးမါပှၤအမုၢ်ဂၤဖးတံၢ် ကွၢ်ဝဲဒၣ်ဂ့ၤဒိၣ်မး, အမါန့ၣ်နထံၣ်န့ၣ်ဒုး အိၣ်တဲဝဲဒၣ်နမါတဂၤဒုး ဒိၣ်ပိာ်မုၣ်ဂ့ၤမး, အါ ထံၣ်န့ၣ်ဒုး ပှၤဖီဒုးအီၣ်ဖီဒုးအီဝဲဒၣ်အမံၤဖိထံဖိဖဲန့ၣ်, နထံၣ်န့ၣ်ဒုး အမုၢ်ဂၤဖးတံၢ်ဖီကုအီၣ်ကၠၢကၠၢနးနးဝံၤဘျီဒုး အီၣ်ဝံၤဘျီဒုးဘၣ် ဟးက့ၤလီၤနၤတဲဝဲဒၣ်, ဟးက့ၤတုၤဒီးလၢ အဝဲန့ၢ်အမါလၢညါတဝီန့ၣ်, နက့ၤတုၤတဲသကိးဒီးတၢ်ဖဲန့ၣ်ဝဲဝံၤ တပျၢ်ဖိဘျီဒုး တဲဝဲဒၣ်သးဘၣ်က့ၤလၢသးတဝီလီၤနၤ, ယၤတထံၣ်န့ၣ်ဒုး အဝဲဘျံးခိၣ်ဟးက့ၤလၢအတဝီလံ, ဟးက့ၤတုၤဝဲလၢ အတဝီန့ၣ်ဒီး ဖိလံၤထီၣ်ကၠိဟးက့ၤ အီၣ်မ့ၤအီထံဘျီဝဲဟးက့ၤတုၤမုၢ်ဟါ, နထံၣ်န့ၣ်ဒီးမိၢ်ဝၤခံဂၤန့ၣ် ယၤဒီးတဲဝဲဒၣ် ဘၣ်ကိၢ်ဘၣ်ဂီၤနီတမံၤဘၣ်, နတဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး ဖိၣ်ဃဲန့ၣ်ဒုးအိၣ်, ဘၣ်တထံၣ်န့ၣ်ဒုး တၢ် န့ၢ်ထီၣ်တၢ်အမျိုးဒီးအမျိုးလံနၤ တထံၣ်န့ၣ်ဒုး အိၣ်ဖဲန့ၣ်ဒုး အမါန့ၣ်ဒုး ကလဲၤက့ၤတၢ်လၢအမိၢ်သွၣ်ခိၣ်အပၢ်သွၣ်ခိၣ်ဒုး လဲၤတဘၣ်လၢၤဘၣ် တဲဝဲဒၣ်ပှၤမုၣ်ပှၢ်ဧၢ, တဲဝဲဒၣ်အံၤဒုး ဘၣ်သးဆံးလီၢ်တအိၣ်ဘၣ် တဲဝဲဒၣ်အံၤဒုး, တၢ်ဒီးအဖိန့ၣ်ဒုး အိၣ်ဝဲလၢကၠိ အိၣ်ဝဲလၢကီၢ်လံ, နမ့ၢ်တထံၣ်န့ၣ်ဒုး ဒ်သိးလၢကၠီဖိဃဲဒီမိၢ်ဝၤခံဂၤဒုး ဖံးအီၣ်မၤအီၣ်ဝဲဒီး အပျဲၢ်အဘီၣ်အိၣ်ထီၣ်လံ, နမ့ၢ်တထံၣ်ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, တထံၣ်န့ၣ်ဒုး အိၣ်ဃုာ်ဆိးဃုာ်ဝဲဒၣ်ထီၣ်ဖိနိလံၤကတၢၢ်, အိၣ်ဖဲတၢ်တလိၣ်န့ၣ် ဒီးပှၤဖါတံၢ် ဖိဒိၣ်ကၢ်လံၤဧၢ, ပှၤတဲဂုာ်ဖုမံၤလၤတုၤဖဲန့ၣ်လီၤ. ဂီၤလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ. တဲဝဲဒၣ်နၢ်ဟူဝဲတုၤဖဲန့ၣ် ဒီးကတၢၢ်လံ, တၢ်ဘျုး ဒီး တၢ်ဘျုး ကိးဒံကိးဂၤဒဲးပြး.